ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤဒီး လါနိၣ်ဝ့ဘၢၣ်ထီၣ်ဝဲ 23 သီနီၤ 2022 နံၣ်အနံၤ ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤ. အစိဒီးမ်ယွၤလၢအမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ်မိၢ်ပၢ်သရၣ်သမါ ယပုၢ်ယဝဲၢ်ယမူသကိးဒီး ပှၤလၢအကွၢ်ဘၣ်ယတၢ်ကစီၣ်ကိးဂၤဒဲးန့ၣ်တက့ၢ်နီၤ. ဒီးတနံၤညါယကတဲဘၣ်တၢ်ကစီၣ်တခါလၢသုးက့ 5 ဟီၣ်ကဝီၤနီၤ. ဒုၣ်ဒါသုးမီၤစိရိၤတၢ်ဟူးတၢ်ဂဲၤဒီးမၤဟးဂီၤဝဲကညီတၢ်ခွဲးတၢ်ယာ်နီၤ. ဒီးဒုၣ်ဒါသုးမီၤစိရိၤန့ၣ် အဝဲလၢတဲဝဲ အတၢ်ထၢနုာ်လီၤ အဝဲဒၣ်ဒုၣ်ဒါသုးမီၤစိရိၤအပှၤမးနီၤ အဒီတၢ်နီၤ ပှၤလၢအိၣ်လၢ ပှၤလၢအိၣ်ဃိအိၣ်တပၤသ့ၣ်တဖၣ်န့ၣ် အတၢ်ဆါတၢ်အီၣ်တၢ်အီန့ၣ်ဒီး ထၢနုာ်လီၤဒီးကသံတဒၣ် အဝဲဒၣ်သုးက့ 5 ဟီၣ်ကဝီၤတၢ်ကစီၣ်နီၤ. တဲဝဲသရိာ်ဝီဖိ စီၤခါဒံၣ်ဘၣ်ဝဲဒၣ် ဒုၣ်ဒါသုးမီၤစိရိၤအမ့ၣ်ပိၢ်ဒီး ဒုၣ်ဒါသုးမီၤစိရိၤ အပှၤဆါတၢ်ဖိတၢ်လံၤတဖၣ်န့ၣ် ထၢနုာ်လီၤဝဲ ကသံၣ်လၢတၢ်အီၣ်တၢ်အီတဖၣ်အကျါနီၤ. နနၢ်ဟူလီၤပျံၤနီၤ ထၢနုာ်လီၤကသံၣ်လၢတၢ်အီၣ်တၢ်အီကျါဒံး ဒုၣ်ဒါသုးမီၤစိရိၤန့ၣ် အဝဲဒၣ် ဘၣ်ပလီၢ်သးတၢ်ဃီမ့ၢ်ဒၣ်ဝဲဒၣ်အံၤ တၢ်ဝဲ အဒုးဝဲ ပှၤပာ်ဒုးဝဲဘၣ်ဃီလၢဘၣ်လီၤန့ၣ် ကကူၣ်တရံးဘၣ် လၢတၢ်ကပၤကပၤနီၤ. KNU တၢ်ကစီၣ်နီၤ မ့ၢ်ဝဲဒၣ်လၢ မုၢ်တြီၢ်တၢ်ကစီၣ် page ပာ်လီၤဝဲလိၤလိၤနီၤ လါနိၣ်ဝ့ဘၢၣ် 23 သီနီၤ 2022 နံၣ်အနံၤ တဲဝဲကတီၢ်ခဲအံၤန့ၣ် ပသ့ၣ်ညါဘၣ်လၢဒုၣ်ဒါသုးမီၤစိရိၤအပှၤဆါအီၣ်တၢ်ဖိ တၢ်ဖိလၢဒၣ် အဆါအီၣ်ဝဲဒၣ်တၢ်အီၣ်တၢ်အီလၢအဘူးဒီးကမျၢၢ်ဆါအီၣ်တၢ်အလီၢ်ဖဲဒီး ဖၣ်ပူၣ်ဟီၣ်ကဝီၤပူၤတဖၣ်နီၤ တၢ်အီၣ်တၢ်အီအကလုာ်ကလုာ်အပူၤဒီး တၢ်ထံၣ်န့ၢ်ဝဲလၢ အဖၢနုာ်ဃုာ်ဝဲဒီးကသံၣ်ကသီလၢ တၢ်ဖိတၢ်လံၤတဖၣ်အပူၤအိၣ်ဝဲဒၣ်အဂ့ၢ်န့ၣ် ပျီပူၤတၢ်ကစီၣ်စံးဝဲန့ၣ်လီၤ. တဲဝဲဒၣ် ဒုၣ်ဒါသုးမီၤစိရိၤန့ၣ် ပသ့ၣ်ညါဘၣ်လၢဆါတၢ်ဖိတၢ်လံၤတၢ်အီၣ်တၢ်အီအကျါန့ၣ်ခဲန့ၣ် အထၢနုာ်လီၤဒီးကသံၣ်နီၤ. ကသံၣ်အီၤန့ၣ် ပမ့ၢ်တမ့ၢ်ကသံၣ်ဘုၣ်မးနီၤ ကသံၣ်လၢနအီၣ်န့ၣ် ကကဲထီၣ်တၢ်ဆါကယီကယီယါန့ၣ်မးနီၤ. အနီၢ်တၢ်အီၣ်တၢ်အီအကျါန့ၣ် ကသံၣ်န့ၣ် အပၣ်ဃုာ်လံဧါ, ဒ်သိးပသ့ၣ်ညါန့ၣ် တဲဘၣ်ဝဲတကဲး အဘၣ်မနုၤလဲၣ် တၢ်အီၣ်တၢ်အီလၢကီၢ်ပယီၤန့ၣ် မ့ၢ်အကသံၣ်န့ၣ် အတၢ်အါနီၢ်မ့ၢ်လၢပှၤပာ်ပနီၣ်ဝဲ ကီၢ်ကၠီၣ်တဲၣ်နာ်က့န့ၣ် အိၣ်ခဲလၢာ်လီၤ. ကသံၣ် တၢ်အီၣ်တၢ်အီလၢတ့ၢ်နီၢ်ကသံၣ်လၢ တၢ်အီၣ်ဒ်သိးတဲသိးအဒိ ညၣ်ဃ့နီၤ, ညၣ်ဃ့မ့ၢ်ဂ့ၤဒီးဒီအုၣ်မ့ၢ်ဂ့ၤ ပၣ်ဃုာ်လၢာ်လီၤ. တၢ်လၢဘၣ်ဃ့တၢ်ဖံးတၢ်ညၣ်သ့ၣ်တဖၣ်န့ၣ် ကဘၣ်ပၣ်ဃုာ်ဒီးကသံၣ် မ့ၢ်တပၣ်န့ၣ် အဝဲအုၣ်သံအုၣ်ဖိ ဟးဂီၤလၢကၠီမးနီၤ. ကန့ၣ်သိးပၣ်ဝဲကထၢယဲၢ် ကသံၣ်ကဘၣ်ပၣ်တကဲး နာ်က့ မ့ၢ်ဘၣ်ဃးလၢတၢ်ဆါ ဘၣ်ကၠိဘၣ်ဃးလၢဆူၣ်ဃ့ပှၤကျၢၤပတီၢ်န့ၣ် ပာ်ပနီၣ်ဝဲမးနီၤ. အတဘၣ် အဝဲဒၣ်တဘၣ် တလၢဝဲဒၣ်တၢ်ပာ်ပနီၣ်မးနီၤ အဒိ နမ့ၢ်တ့န့ၢ်ဝဲဒၣ်ကသံၣ်တခါန့ၣ် အခီပညီ 200 ခံမျးကယၤမးနီၤ အဝဲဒၣ် 200 က့ၤနိ နမ့ၢ်မၤလၢ 3 4 5 6 နံၣ်တုၤလၢ 10 ဒံး နတၢ်န့ၣ်တမ့ၢ်လၢၤဘၣ်နီၤ. နအီၣ်နကဲထီၣ်တၢ်ဆူးတၢ်ဆါမး တၢ်ဖံးတၢ်ညၣ်အကျါန့ၣ် ပၣ်ဃုာ်န့ၣ် ပၣ်ဃုာ်လီၤတံၢ်တၢ်ဘၣ်. ဘၣ်ဒီးကသံၣ်ခါတမ့ၢ်ကသံၣ်အဂၤဘၣ် ကသံၣ်န့ၣ်သ့ၣ်ညါဘၣ်နီၤ. ဝဲဒၣ်ပလဲၤ အိၣ်ကလိကဒံကဒါမးနီၤ ပလဲၤထီၣ်တၢ်အိၣ်ဖှိၣ်န့ၣ် ဘၣ်ဃးလၢတၢ်အိၣ်ဆူၣ်အိၣ်ချ့ပၤန့ၣ် ပှၤတဲဘၣ်ဝဲန့ၣ် မနုၤဝဲယဲ ကသံၣ်လၢတ့န့ၢ်လၢ ညၣ်ဃ့ကျါ တဒီၣ်ဃ့ကျါ ညၣ်အုၣ်ကျါ တဒီၣ်အုၣ်ကျါ ကပၣ်ဒီၣ်အုၣ် ညၣ်အုၣ်န့ၣ် ညၣ်အုၣ်န့ၣ်တပၣ် ညၣ်အုၣ်ကျါတပၣ် မ့ၢ်လၢတဒီၣ်အုၣ်တၢ်လၢပပၣ်လၢတၢ်ထၢယံာ်န့ၣ် တဒီၣ်အုၣ်နီၤ တဒီၣ်အုၣ် ညၣ်ဃ့ တဒီၣ်ဃ့ တကးဒံးဘၣ် တၢ်အီၣ်တၢ်အီလၢအဂုၤအဂၤကျါန့ၣ် ကပာ်ဒ်နီၤ လၢအဝဲဒၣ် ဒ်သိးအဝဲဒၣ်အကထၢမး မ့ၢ်တကးဒီး ပၢၢ်ဒုးသဲးသၣ်ကျါန့ၣ် ပၣ်ဃုာ်နီၤ ယသ့ၣ်ညါခဲလၢာ်လီၤ. ဒ်သိးအဃၣ်ထီၣ်န့ၣ် သဲးသၣ်ပပၣ်ဃုာ်န့ၣ် ပတ့န့ၢ်ဝဲဒၣ်ကသံၣ် တ့န့ၢ်ဘၣ်ဆၣ်န့ၣ် ပှၤတ့န့ၢ်ဝဲဖဲလၢအကြၢးမး တမ့ၢ်လၢပမၤဝဲဒၣ်တလၢဘၣ် ဘၣ်တဲယါန့ၣ် ကသံၣ်ဂၤန့ၣ် ကသံၣ်ဒ်သိးလၢအဒိအယၤ ပှၤမ့ၢ်သံထံၣ်ဧါ, ပှၤမ့ၢ်သံဒ်သိးပပၣ်စုတနၢအုၣ်ဘၣ်န့ၣ် ပဆဲးန့ၢ်ဝဲကသံၣ် ခီၣ်ဝဲဒၣ် 4 သီ 5 သီ အသီ 10 ယဲၢ်န့ၣ် ကသံၣ်တခါန့ၣ်လီၤ. အဝဲ ကသံၣ်ခါန့ၣ် ခဲန့ၣ်တကိးန့ၣ် ကဘီၣ်လၢတမၢယဲၢ်ဘီၣ်လံ လၢညါခါန့ၣ် လၢညါခါခါန့ၣ် တကိးလၢယဲၢ်ပီၣ်ဃုပီၣ် သၢပီၣ်လွံၢ်ပီၣ်ယဲၢ်လီၤနီၤ. ခဲန့ၣ်တမၢယဲၢ်ပီၣ်ထီၣ်ထီၣ်လီၤ ဒ်သိးပသ့ၣ်ညါန့ၣ် ကသံၣ်ဝဲန့ၣ်လီၤ. ဒီးကသံၣ်န့ၣ် အိၣ်ဒၣ်ကၠီနီၤ ပတ့န့ၢ်ဝဲဒၣ်ကၠီလီၤ ပမၤဃုာ်ဝဲ ဒ်သိးပသ့ၣ်ညါန့ၣ် တၢ်အိၣ်ထီၣ်လၢကီၢ်ပယီၤကျါန့ၣ် ခဲန့ၣ်ပှၤပလီၢ်သးန့ၣ် မ့ၢ်သ့န့ၣ် ဟဲလၢကီၢ်ပယီၤန့ၣ် မ့ၢ်အီၣ်န့ၣ် မ့ၢ်တဲဝဲလၢပၣ်တကသံၣ်န့ၣ် အကတ့န့ၢ်ဝဲကသံၣ်န့ၣ် ကတလၢ မ့ၢ်တ့န့ၢ်လူၤပ့ၢ်ဘၣ် မ့ၢ်တ့လူၤပ့ၢ်ဒီးလီၤဘၣ်ယိၣ်လၢနီတမူလၢၤဘၣ်ကၢနီၤ. မ့ၢ်လၢအဝဲဒၣ် ပှၤစၢသးဝဲလၢကသံၣ်ပၣ်ထီၣ်န့ၣ်န့ၣ် အမ့ၢ်အိၣ်တလၢ နမ့ၢ်အီၣ်ဒီး နဘၣ်သ့ဃၢၤမူနီၢ်နီၤ. ဒ်သိးညၣ်ဃ့သ့ၣ်မတၤန့ၣ် နချုးနအီၣ်ဘၣ်န့ၣ် နသ့ကလီၤတထံၣ်ကထံၣ်န့ၣ်ဘၣ် နဘၣ်စုၣ်လီၤမ့ၢ်သ့န့ၣ် စုၣ်လီၤ အစှၤကဒီး 2 နၣ်ရံၣ် 3 နၣ်ရံၣ်မးနီၤ ဒီနၣ်ရံၣ်တတဲဘၣ်. နစုၣ်လီၤန့ၣ် အဝဲကသံၣ်ကျါန့ၣ် ကဟးထီၣ်ဝံၤကဲ အဟီန့ၣ်ကဟးထီၣ်ဝံၤကဲမး. ဒီးတဒီၣ်ဃ့န့ၣ် အါတက့ၢ်ပှၤတစူၢ်လီၤဘၣ်, တဒီၣ်ဃ့န့ၣ် စ့ၢ်ကီးထံဖျိဖျိတ့န့ၢ်လီၤ ဖီထံတၢ်ယဲန့ၣ်မး ပှၤတိၢ်ယဲန့ၣ်, အနီၢ်နီၢ် တဒီၣ်ဃ့ကျါန့ၣ် အါကတၢၢ်လီၤ ကွၢ်လၢ တ့ၢ်သၣ်ဂီၤဂီၤကျါန့ၣ် တၢ်ကျါန့ၣ် ကဲကသံၣ်မးနီၤ, ပဘၣ်သ့ၣ်ညါကဲန့ၣ်က့မးနီၤ. မ့မ့ၢ်လၢတဲန့ၣ်ကသံၣ်ဃီန့ၣ် ကသံၣ်ကလဲၣ်တကလုာ်မး မ့ၢ်ကသံၣ်တၢ်ကျါန့ၣ်ဒီး မ့ၢ်ဃီလၢ ဆူၣ်ချ့ပှၤကျိာ်န့ၣ် ဟ့ၣ်ဝဲခွဲးယာ်ဝဲ ဟဲနာ်က့ ဟ့ၣ်တလၢဝဲတန့ၢ်ဘၣ်. မ့ၢ်တၢ်အီၣ်တၢ်အီလၢကီၢ်ပယီၤ ဟဲလၢကီၢ်ပယီၤကျါန့ၣ် ဒ်သိးပသ့ၣ်ညါ ပှၤမ့ၢ်စၢ်သးဝဲန့ၣ် အတၢ်တလၢကိၢ်ခါလီၤ. ပှၤမ့ၢ်စၢ်သးဝဲန့ၣ် အတဖျိနီတဂၤဘၣ် မ့ၢ်ပှၤဒိးစဲးန့ၣ် ဒ်သိးသီရထါန့ၣ် ကသံၣ်သရၣ်မ့ၢ်ဟဲလီၤစၢ်ကွၢ်န့ၣ် ဖျိနီတဂၤ ခဲလၢာ်လဲၣ်. မ့ၢ်အတၢ်ကတိၤလၢပတုၤလၢပသၢဂီၤသၣ်န့ၣ်မး အဝဲဒၣ် အဃၣ်နီၣ်အိၣ်ဒံးနီၤ. အတၢ်န့ၣ်အဝဲဒၣ် အတၢ်တဖျိဘၣ် ဒ်သိးပသ့ၣ်ညါနီၤ. ကန့ၣ်အဃိတၢ်ကစီၣ်န့ၣ် ဟဲထီၣ်ကဲအဃိန့ၣ်ဒီး ဘၣ်ပလီၢ်သးယမးနီၤ. ဘၣ်ပလီၢ်သး ဒီးတၢ်အီၣ်တၢ်အီလၢအိၣ်ကျါ တၢ်အီၣ်တၢ်အီကျါန့ၣ် ပတုၤလၢအိၣ်လၢန့ၣ် လၢနအီၣ်ဝဲဒၣ်န့ၣ်ကျါန့ၣ် အိၣ်ခဲလၢာ်လီၤ. အဝဲဒၣ် ကါဖဲဧါ မတၤခဲလၢာ်နီၤ. ကါဖဲမး ကါဖဲန့ၣ် coffee ဧါ ဝဲဒၣ် အချိယံၤကျါန့ၣ် ခဲလၢာ်လီၤ. ဘၣ်သ့ၣ်ညါအိၣ်ခဲလၢာ်လီၤနီၤ. ကန့ၣ်အဃိလၢမၤဝဲတၢ်ကစီၣ်အထီၣ်တခါဒံး ပှၤအီၣ်ဝဲဒၣ် coffee န့ၣ် coffee ဟဲလၢကွဲးနၤလၢ coffee အီၣ်လီၤန့ၣ် ထီၣ်ဘၣ်ထီၣ်တၢ်ဆါဟံၣ်ထံၣ်ဧါ. ကစၢ်န့ၣ်မ့ၢ်မး တ့န့ၢ်ကသံၣ်နီၤ. နသံၣ်ဒီးနအီၣ်လီၤနမူမးနီၤ. လဲၤသးကန့ၣ်အဃိန့ၣ် အဝဲန့ၣ် တၢ်ကစီၣ်န့ၣ် ယံာ်ယံာ်လီၤနီၤ. အဝဲဒၣ် ပထံၣ်ဘၣ်တၢ်ကစီၣ်ခါန့ၣ် အဲၣ်ဒိးတဲဘၣ်မိၢ်ပၢ်သရၣ်သမါနီၤ. မ့မ့ၢ်လၢမုၢ်တြီၤနံၤအ Facebook အဖိလီၤဝဲမးနီၤ. ဖိလီၤဘၣ်ဆၣ်နာ်က့ဒီး ပှၤလၢကနၣ်ဘၣ်ယတၢ်ကစီၣ်သ့ၣ်တဖၣ်မ့ၢ်ကွၢ်ဒီး မ့ၢ်ထံၣ်ဘၣ်ဒီး တဲပျးလိာ်သးမး အန့ၣ်တခါန့ၣ် အနီၢ်ကီၢ်လီၤ. တၢ်ကအီၣ်တၢ်အီကျါန့ၣ် အပၣ်န့ၣ်လီၤတံၢ်န့ၣ် အဝဲဒၣ် လွဲပစဲလီၤမးနီၤ. ဒီးဖဲလါနိၣ်ဝ့ဘၢၣ် 21 သီနီၤ 2022 နံၣ်ဂီၤခီနီၤ ဃိးနၣ်ရံၣ်အဆၢကတီၢ်န့ၣ် သဝီဖိလၢ အမံၤမ့ၢ်ဝဲဒၣ် စီၤခါဒံၣ်တဂၤ သးနံၣ်အိၣ်ဝဲဒၣ် 31 နံၣ်နီၤ အိၣ်သဝီဖဲထိၣ်ဖိပာ်ဒၢ ခီၣ်ပူၤကရူၢ်ဘံသူကီၢ်ဆၣ်ဟီၣ်ကဝီၤပူၤနီၤ. တဂၤအံၤန့ၣ် ဘၣ်ဝဲဒီးဒုၣ်ဒါသုးမီၤစိရိၤအမ့ၣ်ပိၢ်လၢအမ့ၢ်ဝဲဒၣ် M14 နီၤ M14 မးနီၤ. မ့ၣ်ပိၢ်တဖျၢၣ်အံၤန့ၣ် ဘၣ်တဖျၢၣ် ဘၣ်ဝဲ မ့ၣ်ပိၢ်တဖျၢၣ်ဖဲဒၣ်ပနၢ်ဖိကျိစံၣ်ပျီကပၤ, တၢ်လီၢ်န့ၣ်ဖဲပနၢ်ဖိကျိစံၣ်ပျီကပၤနီၤ, တိၢ်ရံၣ်ခီၣ်ထံးဒီး ဘၣ်ဝဲအခီၣ်ထွဲဒီး ဘၣ်ဃုာ်ဝဲဒီးအခီၣ်ဒုၣ်သၣ်စ့ၣ်နီၤ, ဃုာ်ဒီးအစုထွဲတဆူဒံးနီၤ, ဘၣ်ဒိဝဲနးနးကလဲာ်အဂ့ၢ်န့ၣ် လီၢ်ကဝီၤ တၢ်ကစီၣ်စံးဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဒုၣ်ဒါသုးမီၤစိရိၤ မၤထီဒါဝဲဒၣ်ကညီခွဲးယာ်နီၤ, မၤဟးဂီၤဝဲဒၣ် ကညီခွဲးယာ်သ့ၣ်တဖၣ်န့ၣ် ဟးဆဲးလီၤနၢ်ကၠိမ့ၣ်ပိၢ်လၢအဝဲဒၣ် ပတၢ်မၤအီၣ်မၤအီလီၢ်န့ၣ် ဆဲးလၢတိၢ်ရံၣ်သၣ်ခီၣ်ထံးန့ၣ် တိၢ်ရံၣ်သၣ်ဒၣ် အသၣ်မ့ၢ်လီၤဒီးပှၤကလဲၤထၢၣ်ဝဲနီၤ, အဝဲလဲၤဆဲးယဲန့ၣ် ပသဝီဖိလဲၤဒီးသဝီဖိဘၣ်န့ၣ် အကန့ၣ်အဃိန့ၣ် အဝဲန့ၣ်မ့ၢ်ဝဲတၢ်ကစီၣ်လၢအမၤအၢမၤနးဝဲဒၣ် ပဝဲဒၣ်ကလုာ်ဒူၣ်ဖိနီၤ, ပဝဲဒၣ်ပှၤကညီဖိ ဒူဖိသဝီဖိန့ၣ်လီၤ. ဒီးဒုၣ်ဒါသုးမီၤစိရိၤအပှၤလၢအဟူးအဂဲၤဘူးဝဲဒီး ကမျၢၢ်တၢ်အိၣ်တၢ်ဆိးလီၢ်ကျဲဒီး ကမျၢၢ်တၢ်ဖံးတၢ်မၤအီၣ်လီၢ်ကျဲတဖၣ်နီၤ, ဟူးဂဲၤဝဲဒၣ်အကလုာ်ကလုာ်ဒ်အမ့ၢ် ဖၢနုာ်လီၤဝဲကသံၣ်ကသီလၢတၢ်အီၣ်တၢ်အီတဖၣ်အကျါနီၤ, ဒီးအဒိးလီၤဝဲမ့ၣ်ပိၢ်တဖၣ်လၢကမျၢၢ်တၢ်အီၣ် တၢ်မၤအီၣ်လီၢ်ကျဲနီၤ, ဒီးကမျၢၢ်တၢ်လဲၤတၢ်က့ၤကျဲတဖၣ်နီၤ, အဃိဒီးဘၣ်ဒိဝဲဒၣ်ကမျၢၢ်တဖၣ်အမဲာ်ညါနီၤ, ကဲထီၣ်ဝဲတၢ်ကီတၢ်ခဲတၢ်ပျံၤတၢ်ဖုးလၢကမျၢၢ်ထံဖိကီၢ်ဖိတဖၣ်အဂီၢ်ထီဘိန့ၣ် ပျီပူၤတၢ်ကစီၣ်စံးဝဲန့ၣ်လီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် မၤဟးဂီၤဝဲဒၣ် ကညီတၢ်ခွဲးတၢ်ယာ်နီၤ, မၤအၢမၤနးဝဲဒၣ် ပဝဲဒၣ်ပှၤကညီဖိန့ၣ် တၢ်တ့န့ၢ်လီၤဝဲကသံၣ်ကပၤလၢတၢ်အီၣ်တၢ်အီကျါနီၤ, တဘျီဆဲးလီၤတၢ်မ့ၣ်ပိၢ်န့ၣ်လၢဝဲဒၣ် တၢ်မၤအီၣ် တၢ်ဖံးအီၣ်မၤအီၣ်လီၢ်နီၤ, လၢပှၤလဲၤပှၤက့ၤအကျဲသ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်တူၢ်ဘၣ်ဝဲထီဘိန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢ မ့ၢ်တၢ်လၢအတမုာ်ဘၣ်နီၤ, ပနီၣ်ဝဲလံဒီးပဘၣ်ပလီၢ်ပသးယဲ, အဓိကဒိၣ်လၢ အရ့ဒိၣ်ခိၣ်ဃါလဲၣ်န့ၣ် လဲၤတက့ၤနာ်က့န့ၣ် ခဲအံၤန့ၣ် တဲဆဲးလီၤဝဲမ့ၣ်ပိၢ်လၢ တၢ်ဖံးအီၣ်မၤအီၣ်လီၢ်လၢပှၤစံၣ်ကပၤလၢသုးရ့ၣ်သၣ်ထူၣ်ခီၣ်ထံးယါန့ၣ်မ့ၢ်န့ၣ်, အန့ၣ်နမ့ၢ်လဲၤမ့ၢ်က့ၤလၢခံ မ့ၢ်ဘူးဒီးပယီၤအိၣ်တၢ်လီၢ်န့ၣ် လၢနလဲၤတဘူၣ်လၢၤဘၣ်ကၢနီၤ, နလဲၤ ခီၣ်ပိၢ်ရိၣ်ဘၣ်ဒီး ဘၣ်ဝဲခီၣ်ခံပၤလၢဒီး ဘၣ်ခီၣ်ခံပၤဘၣ်ဒီး အခီၣ်ဒုၣ်သၣ်ယဘၣ်ဒီးအစုယံၤဒီး ဒီးဘၣ်ခီၣ်ခံပၤလၢမ့ၢ်ဘၣ်ဘူးသးခီၣ်တိၤ အတခီတတဲယဘၣ်နီၤ တၢ်ဘၣ်ဒိဖး နးနးကလဲာ် နးနးကလဲာ်ဒၣ် ဂ့ၤတဂ့ၤ သံန့ၣ်ကစၢ်နီၤ. တဘျီရ့ဒိၣ်လၢတဲဒၣ်လၢ ထံၣ်န့ၢ်လီၤကသံၣ်ဂၤန့ၣ်မ့ၢ်လၢကသံၣ်တၢ်အီၣ်တၢ်အီကျါပတဲန့ၣ် တၢ်အီၣ်တၢ်အီလၢအကျါန့ၣ် ကသံၣ်န့ၣ် အပၣ်ဃုာ်န့ၣ် ပၣ်ဃုာ်တနီၤလံ. ဘၣ်မနုၤန့ၣ် မ့မ့ၢ်လၢ ကသံၣ်သရၣ်ပာ်ပနီၣ်ပတီၢ်န့ၣ်ဒီး တလိၣ်ဘၣ်မးတခါန့ၣ် နအီၣ်နာ်က့န့ၣ် အဝဲဒၣ် မ့ၢ်အီၣ်အါယံာ်ယံာ်ဘျီနာ်က့ အကဲတၢ်ဆါကလဲာ် တၢ်လၢတၢ်အီၣ်တၢ်အီန့ၣ် တၢ်ဆါန့ၣ် ဟဲလၢတၢ်အီၣ်တၢ်အီကျါလီၤ တမ့ၢ်ဟဲလၢ ကလံၤသီၣ်ဂီၤကျါဘၣ်. တၢ်ဆါန့ၣ်ဟဲကလံၤကျါတမ့ၢ်ဘၣ် တၢ်ဆါန့ၣ် အိၣ်လၢတၢ်အီၣ်တၢ်အီကျါခဲလၢာ်လီၤ. လၢပအီၣ်တၢ်နီၤ, ပတုၤလၢပအီၣ်တၢ်လၢသ့ၣ်ဒိးဘၣ်လၢ်နာ်က့န့ၣ် ပမ့ၢ်သ့ၣ်ဃီဒီးမုၢ်နီၢ်ပၤန့ၣ် အိၣ်ကဲပူၤဒီးတၢ်ဖိဃၣ်ဃၣ်မနီၤ အိၣ်ကဲတၢ်တဆါသ့ခဲလၢာ်မနီၤ, အကန့ၣ်ပဘၣ်ပလီၢ်သးတၢ်အီၣ်တၢ်အီန့ၣ် အဝဲန့ၣ်တၢ်ကစီၣ်ပာ်ဖျါဝဲဒၣ် ယထံၣ်ဘၣ်တၢ်ကစီၣ်န့ၣ် တဲပၠးမိၢ်ပၢ်သရၣ်သမါန့ၣ်လီၤနီၤ, မ့ၢ်ဝဲဒၣ်လၢတၢ်ကစီၣ်လၢကြၢးသ့ၣ်ညါနီၤ, အကါဒိၣ်လၢပဝဲဒၣ် အဘျၢကမျၢၢ်ထံဖိကီၢ်ဖိအဂီၢ်သ့ၣ်တဖၣ်အဃိန့ၣ်ဒီး တဲပၠးဘၣ်မိၢ်ပၢ်သရၣ်သမါ ပဒီပုၢ်ဒီဝဲၢ်ခဲလၢာ်န့ၣ် ကန့ၣ်လီၤနီၤ, ဒီးတၢ်ကစီၣ်န့ၣ်ဝဲဒၣ်ပှဲၤပှဲၤန့ၣ်လီၤ. စံးဘျုးဘၣ်က့ၤမိၢ်ပၢ်သရၣ်မါလၢ အကွၢ်ဝဲတၢ်ကစီၣ်အံၤမနီၤ အိၣ်ဆူၣ်လၢကီၢ်မၤန့ၢ်အီၤကဲပဒုၣ်ပဒါ ကိးဂၤဒဲးန့ၣ်တက့ၢ်. တၢ်ဘျုးလီၤ တၢ်ဘျုး.